စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ February ထီၣ် 14 သီ 2024 ဒီးပကမၤလိသကိးလံာ်မံကၤအဆၢဒိၣ် 5 အဆၢဖိ 1 ပၢၢ်လၢ 15 လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. လံာ်ဝံမံကၤ အဝဲမ့ၢ်ဝံတဂၤလၢအကတိၤတၢ်လၢအပူၤကွံာ်အနံၣ်လၢ အကထိကထိတဖၣ်ဘၣ်ဆၣ်က့န့ၣ်ဒီး အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်တၢ်လၢအချုးဆၢချုးကတီၢ် ဒီးကမၤအသးဆူညါသ့ၣ်တဖၣ်လီၤ. လၢတၢ်န့ၣ်အဃိသတး ပစံးဘျုးက့ၤနၤလီၤ. ခီဖျိလၢပမၤလိလံာ်အံၤအဃိသတးန့ၣ်ဒီး ပကနၢ်ပၢၢ် တၢ်လၢအပူၤကွံာ်တၢ်အိၣ်သးခဲအံၤ ဒီးတၢ်လၢအကမၤအသးဆူညါ, ဒီးပကအိၣ်ကတဲာ်ကတီၤပသး ဒ်ပှၤလၢအစူၢ်က့ၤနာ်က့ၤနၤသ့ၣ်တဖၣ်အသိးကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်မံကၤအဆၢဒိၣ် 5 အဆၢဖိ 1 ပၢၢ်လၢ 15 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်အံၤန့ၣ် အိၣ်ဝဲဒၣ်ခံဘီလီၤ. တၢတဘီန့ၣ်န့ၣ် ကစၢ်ယွၤအၢၣ်လီၤလၢ ပှၤပၢတၢ်တဂၤကဟဲလၢဘ့းသလ့ဃ့ၣ်, အဝဲအံၤန့ၣ် ခရံာ်အိၣ်ဖျဲၣ်ဆၢကတီၢ်န့ၣ်န့ၣ် ပဖးလံာ်ဝံမံကၤအဆၢဒိၣ် 5 အဆၢဖိ 5 လၢစံးဝဲဒၣ် ဒီးနဲဒၣ်ဘ့းသလ့ဃ့ၣ်နီၤ, အ့ဖြါသးအဆၢဖိ 2 န့ၣ်နီၤ, ဒီးနဲဒၣ်ဘ့းသလ့ဃ့ၣ် အဃိသတးန့ၣ်န့ၣ်ဒီး ကစၢ်ယွၤအၢၣ်လီၤလၢပှၤပၢတၢ်တဂၤန့ၣ် ကဟဲလၢဘ့းသလ့ဃ့ၣ်, အဆၢဖိ 1 ပၢၢ်လၢ 5, ဒီးခံခါတခါန့ၣ် တၢ်နီၤဖးခံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် တၢ်မၤပူၤဖျဲးဒီးတၢ်စံၣ်ညီၣ်, အဆၢဖိ 6 ပၢၢ်လၢ 15 လီၤ. ကစၢ်ယွၤန့ၣ်မ့ၢ်တၢ်အဲၣ်တၢ်ကွံလီၤ. ဘၣ်ဆၣ်က့န့ၣ်ဒီး ပှၤဟီၣ်ခိၣ်ဖိစဲန့ၣ် လဲၤတလၢကွံာ် ကစၢ်ယွၤအတၢ်အဲၣ်တၢ်ကွံ ဒီးမၤဖဲအသးလူၤဖဲအသးအဃိသတးန့ၣ်ဒီး တၢ်စံၣ်ညီၣ်န့ၣ်အိၣ်ဝဲဒၣ်အံၤန့ၣ်လီၤ. J. Vernon McGee အံၤန့ၣ် အဝဲမၤဝဲဒၣ်တၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် Prophecy of the First Coming of Christ လံာ်တဆၢဒိၣ်အံၤန့ၣ်မ့ၢ်ဒၣ် တၢ်ဝံကတိၤဆိပာ်ဘၣ်ဃးဒီးကစၢ်သးဘိယ့ၣ်ၡူးခရံာ်အတၢ်ဟဲအခီၣ်ထံးတဘျီအံၤန့ၣ်လီၤ. ဒီး Life Application Bible န့ၣ်န့ၣ် ဟ့ၣ်တဃာ်တၢ်ဂ့ၢ်ခံမံၤလီၤ. The Coming of Messiah အဆၢဖိ 1 ပၢၢ်လၢ 5, အဝဲမ့ၢ်မ့ၣ်ၡံယၤအတၢ်ဟဲ, ခံခါတခါန့ၣ် Judgment of Israel's Enemies အဝဲတၢ်စံၣ်ညီၣ်လၢအံၣ်စရ့လးအဒုၣ်ဒါသ့ၣ်တဖၣ်အဖီခိၣ်လီၤ. အဆၢဖိ 6 ပၢၢ်လၢ 15 လီၤ. Bible Knowledge Commentary အံၤန့ၣ် အဝဲနီၤလီၤဝဲတၢ်ဂ့ၢ်ဖိယဲန့ၣ် အါတစဲး, တၢ်ဂ့ၢ်မိၢ်ပှၢ်န့ၣ်တဲဒၣ် The Ruler of the Kingdom အခီပညီ ယွၤအဘီအမုၢ်ပှၤလၢအကပၢတၢ်န့ၣ် နီၤဖးလၢတၢတမံၤန့ၣ် The Birth of Israel's Ruler ပှၤအံၣ်စရ့လးဖိအစီၤပၤန့ၣ် ပှၤလၢအကပၢတၢ်တဂၤအတၢ်အိၣ်ဖျဲၣ်, အဆၢဖိ 1, 2, ဒီးနီၤလီၤဝဲခံခါတခါ The Work of Israel Ruler အဝဲန့ၣ်န့ၣ် အံၣ်စရ့လးအစီၤပၤတဂၤအံၤအတၢ်မၤန့ၣ် တၢတမံၤအံၤန့ၣ်တဲဒၣ်လၢ He will reunite အဝဲဒၣ် ကပာ်ဖှိၣ်ထီၣ်က့ၤဝဲဒၣ်, အဆၢဖိ 3 He will care အဝဲကကဟုကယာ်တၢ်လီၤ. အဆၢဖိ 4 He will destroy Israel's enemy အဝဲဒၣ်ကမၤဟးဂီၤကွံာ်ပှၤအံၣ်စရ့လးဖိအဒုၣ်အဒါလီၤ. ဒီးလၢခံတခါန့ၣ် refresh the remnant အဝဲန့ၣ်ကမၤသီထီၣ်က့ၤ, ကမၤသီသံၣ်ဘှဲထီၣ်က့ၤ ပှၤအံၣ်စရ့လးဖိလၢအအိၣ်တ့ၢ်သ့ၣ်တဖၣ်, အဆၢဖိ 7, ဒီး remnant will be like a lion ဒီးပှၤလၢအအိၣ်တ့ၢ်သ့ၣ်တဖၣ်န့ၣ် ကမၤအသးဒ်သိးဒီး ခ့ယုၢ်အသိး, အဆၢဖိ 8 ပတုၤလၢ 9, ဒီးလၢခံတခါ the Lord will judge the nations အခီပညီန့ၣ် ကစၢ်ယွၤကစံၣ်ညီၣ်ပှၤကလုာ်တဖၣ်အံၤန့ၣ်လီၤ. အဆၢဖိ 10 ပတုၤလၢ 15 လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ပှၤဟဲလၢပျၢၤနၤအုၣ်ခီၣ်, ပှၤန့ၣ်ဟဲဒၣ်လၢဟီၣ်ခိၣ်အခီၣ်ထံးလံၤလံၤ လၢကဟဲလီၤအုၣ်က့ၤခီၣ်က့ၤနၤလီၤ. ပှၤဟဲလၢပျၢၤ နၤအုၣ်ခီၣ် ဒီးတဲာ်လုၢ်ဂၤလၢသးထီၣ်. အဝဲအံၤန့ၣ်မ့ၢ်လၢအဝဲသ့ၣ်တဖၣ်န့ၣ် အမၤနးမၤဖှီၣ်မၤအၢမၤသီပှၤအံၣ်စရ့လးဖိသ့ၣ်တဖၣ်အဃိသတးဒီး ကစၢ်ယွၤကဒီးတဲာ်ကွံာ်အဝဲသ့ၣ်တဖၣ်လၢ တၢ်သးထီၣ်အပူၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လၢပဝဲလၢပမၤလိသကိးလီၤ. တၢ်ကလုၢ်ထူအံၤန့ၣ် ဖဲအဆၢဖိ 10 လီၤ. အဆၢဖိ 10 န့ၣ်စံးဝဲဒၣ်, ဒီးနအဲၣ်ဒၣ်ဘ့းသလ့ဃ့ၣ် အ့ဖျါသးဧၢ, နဆံးလၢယူဒၤအကထိတဖၣ်အကျါဘၣ်ဆၣ်ဒီး ပှၤကဟဲထီၣ်လၢနပူၤဆူယအိၣ် လၢအကကဲထီၣ်ပှၤပၢတၢ်လၢအံၣ်စရ့လးအဖီခိၣ်လီၤ. ပှၤတဂၤန့ၣ် အဝဲန့ၣ်ကစၢ်သးဘိယ့ၣ်ၡူးခရံာ်န့ၣ်လီၤ. ဟဲဝဲလၢပျၢၤလံၤလံၤ လၢမုၢ်နံၤလၢတၢ်လီၤထူလီၤယိာ်န့ၣ်လီၤ. အဝဲဒၣ်န့ၣ် ဟဲဝဲဒၣ် ဒီးအဝဲဒၣ်ကပၢတၢ် ဒီးယွၤအစိကမီၤ ဒီးကစံၣ်ညီၣ်က့ၤတၢ်အံၤန့ၣ်လီၤ. ပတုၤလၢဟီၣ်ခိၣ်အကတၢၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် မတၤတဂၤဟဲဝဲလၢနဂီၢ်လဲၣ်. အခီပညီပတၢ်အိၣ်မူအပူၤန့ၣ် အခီပညီကစၢ်ယွၤ အဘျုးအဖှိၣ် အတၢ်ဆိၣ်ဂ့ၤဆိၣ်ဝါ အတၢ်အဲၣ်တၢ်ကွံ အတၢ်တီတၢ်လိၤ အတၢ်ဃူတၢ်ဖိး အတၢ်စီတၢ်ဆှံ အတၢ်မၤမံသူၣ်မုာ်သးသ့ၣ်တဖၣ်နီၤ အတၢ်ခုကယာ် ဟဲဒၣ်လၢပအိၣ်ထီဘိတဘိယူၢ်ဃီလီၤ. ပမ့ၢ်သန့ၤပသးလၢယွၤကွၢ်ထီၣ်တၢ်ဆူကစၢ်ယွၤအအိၣ်န့ၣ်န့ၣ် ကစၢ်ယွၤအသးစီဆှံန့ၣ် အဝဲကဟဲမၤစၢၤပှၤ, ဒီးဒ်န့ၣ်အသိးလီၤ. ကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. အဃိသတးဒီးပှၤလၢအအိၣ်ဒီးပှၤန့ၣ် မ့ၢ်ဒၣ်ကစၢ်သးဘိယ့ၣ်ၡူးခရံာ်လၢကအိၣ်ဒီးပှၤ, ဒီးယွၤအကလုၢ်ကထါ တၢ်မ့ၢ်တၢ်တီ, ဒီးပှၤလၢအအဲၣ်ပှၤ သူၣ်အိၣ်သးအိၣ်ပှၤန့ၣ် ဟဲဒၣ်ဆူပအိၣ်တနဲနဲလီၤ. ခဲအံၤပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တမံၤတံာ်တာ်သ့ၣ်တဖၣ်စ့ၢ်ကီးန့ၣ်ဒီး ပှၤလၢအသ့ၣ်နီၣ်ထီၣ်ပှၤလၢတၢ်ထုကဖၣ်ဒီးဟဲဝဲဆူပအိၣ်လၢတၢ်ထုကဖၣ်န့ၣ်အိၣ်လီၤ. ဒီးဝဲစ့ၢ်ကီးန့ၣ်ဒီး ပလဲၤဆူပှၤဂၤအအိၣ် ဒီးပမ့ၢ်တတုၤဃီၤလၢနီၢ်ခိနီၢ်ခီဘၣ်ဆၣ်က့န့ၣ်ဒီး ပလဲၤလၢတၢ်ထုကဖၣ်တၢ်ဆၢဂ့ၤဆၢဝါ ဒီးလၢအခီပညီန့ၣ်န့ၣ် လၢကအိၣ်မုာ်ဆိးပၢၤဝဲအဂီၢ် ပသ့ၣ်နီၣ်ထီၣ်လီၤ. ဟီၣ်ခိၣ်ဒီတဘ့ၣ်ညါ ပှၤကဃၣ်က့ၤအသးဆူ တၢ်မ့ၢ်တၢ်တီအကစၢ်အအိၣ်, တၢ်ထုကဖၣ် ပထုကဖၣ်ဒီးပလဲၤဆူပှၤဂၤအအိၣ်, ဒီးပှၤဂၤစ့ၢ်ကီးလၢတၢ်ထုကဖၣ်တၢ်အဲၣ်တၢ်ကွံအပူၤန့ၣ် ဟဲတုၤဆူပအိၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါအံၤန့ၣ်လီၤ. ဒီးပကစၢ်သးဘိယ့ၣ်ၡူးခရံာ်ဒ်ဒီးဟဲဆူပအိၣ် လၢမုၢ်နံၤလၢတၢ်လီၤထူလီၤယိာ်အပူၤအံၤ, ဒီးအဝဲန့ၣ်ပမ့ၢ်တူၢ်လိာ်အီၤခဲအံၤဒီး အဝဲဟဲတုၤဝဲဒၣ်ဆူပအိၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် ဒုၣ်ဒါကဝီၤပာ်ဖှိၣ်ထီၣ်, အခီပညီန့ၣ်န့ၣ် ဒုၣ်ဒါယဲန့ၣ် ပာ်ဖှိၣ်ထီၣ်အသးဒီးကဝီၤတံၢ်ဃာ်ပှၤန့ၣ်လီၤ. ရ့လးစံၣ်ညီၣ်တဂၤတီၢ်, အခီပညီန့ၣ်န့ၣ် အံၣ်စရ့လးအပှၤစံၣ်ညီၣ်ကွီၢ်တဂၤန့ၣ်န့ၣ် အဝဲဒၣ်ကတီၢ်ဝဲဒၣ်လီၤ. စံၣ်ညီၣ်ကွီၢ်တဂၤန့ၣ်မ့ၢ်ဒၣ် ပကစၢ်သးဘိယ့ၣ်ၡူးခရံာ်လီၤ. ဒီးအဝဲအံၤန့ၣ် ပှၤတနီၤတဲဒၣ်လၢ မ့ၢ်စီၤပၤစံဒကံယၤန့ၣ်လီၤ. နမ့ၢ်ကွၢ်လၢ 2 စီၤပၤအဆၢဒိၣ် 25 အဆၢဖိ 1 ပလၢ 7 န့ၣ်န့ၣ် နဘူၤခၣ်နံစၢ်ဖီၣ်န့ၢ်စီၤစံဒကံယၤဒီး မၤနးမၤဖှီၣ်မၤနၢၤအီၤအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်မၤလိတၢတမံၤလီၤ. ဒုၣ်ဒါကဝီၤပာ်ဖှိၣ်ထီၣ်, ရ့လးစံၣ်ညီၣ်တဂၤတီၢ်, အခီပညီန့ၣ် အံၣ်စရ့လး ပကစၢ်သးဘိယ့ၣ်ၡူးခရံာ်ဟဲစ့ၢ်ကီးန့ၣ်ဒီး အခီပညီန့ၣ် ပှၤဖီၣ်အီၤ ပှၤမၤအၢမၤနးအီၤ ပှၤတီၢ်အီၤအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဖဲအဆၢဖိ 1 လီၤ. အဆၢဖိ 1 န့ၣ်စံးဝဲဒၣ် ခဲကနံၣ်အံၤ အိၣ်ဖှိၣ်ရိဖှိၣ်တဖုတဖုတက့ၢ်. ပှၤအဖုတဖၣ်အပိာ်မုၣ်သ့ၣ်ဧၢ, ပှၤကဂီၤဃာ်ပှၤလီၤ. တီၢ်လံ အံၣ်စရ့လးအပှၤစံၣ်ညီၣ်ကွီၢ်တဂၤ အဘိၣ်လၢနီၣ်တီၢ်လံန့ၣ်လီၤ. အဃိသတးန့ၣ် ပကစၢ်သးဘိယ့ၣ်ၡူးခရံာ် လၢကဟဲအုၣ်က့ၤခီၣ်က့ၤပှၤတဂၤန့ၣ်န့ၣ် ဘၣ်တၢ်တီၢ်လီၤ. ဒီး commentary တဲဒၣ်လၢ ပှၤအဂၤတဂၤဟီန့ၣ် ကမ့ၢ်ဒၣ် စီၤပၤ စံဒကံယၤန့ၣ်လီၤ. အဝဲဒၣ်စ့ၢ်ကီးန့ၣ် နဘူၤခၣ်နံစၢ်ဖီၣ်န့ၢ်အီၤဒီး မၤနးမၤဖှီၣ်အီၤန့ၣ်လီၤ. အဝဲန့ၣ် ပဒုၣ်ပဒါသ့ၣ်တဖၣ်န့ၣ် မၤနၢၤပှၤကဝီၤတံၢ်ဃာ်ပှၤလၢာ်လၢာ်ဆ့ဆ့ ပတုၤလၢစီၤပၤဒၣ်လဲာ်န့ၣ် ပှၤလၢအကပၢတၢ်တဂၤဒၣ်လဲာ်န့ၣ် ပှၤစံၣ်ညီၣ်ကွီၢ်တဂၤဒၣ်လဲာ် မၤအၢမၤနးဝဲဒၣ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် လ့ဃ့ၣ်န့ၣ်လီၤ. ဘ့းသလ့ဃ့ၣ်ဟဲထီၣ်ပှၤတဂၤ, ဟီၣ်တၢၢ် ဟီၣ်ခိၣ်အကတၢၢ်န့ၣ်လီၤ. ဟီၣ်တၢၢ်ဃုဖိးပၢတၢ်ယွၤ အခီပညီလၢအံၣ်စရ့လးအပူၤန့ၣ် ပှၤဟဲထီၣ် လၢ အခီပညီ အ့ဖရးသး ဘ့းတလ့ဃ့ၣ် အ့ဖရးသး အဝဲန့ၣ် ဘ့းတလ့ဃ့ၣ်န့ၣ် ဘၣ်တၢ်ကိးစ့ၢ်ကီးလၢ အ့ဖရးသးလီၤနီၤ. အဝဲဘ့းတလ့ဃ့ၣ် အ့ဖရးသး လ့ဃ့ၣ်ဟဲထီၣ်ပှၤတဂၤ ဟီၣ်တၢၢ် အဝဲန့ၣ်န့ၣ် အတၢ်ဃူတၢ်ဖိးန့ၣ် ကပၢတၢ်ပတုာ်လၢဟီၣ်ခိၣ်အကတၢၢ် ဒီးအဝဲဒၣ်န့ၣ် မ့ၢ်ကစၢ်ယွၤအံၤန့ၣ်လီၤ. အဝဲန့ၣ်အဆၢဖိ 10 ပတုၤလၢ 6 လီၤ. အဆၢဖိ 10 ဒ်ဒီးပဖးဝံၤန့ၣ်နီၤ, ဒီးနဲဒၣ်ဘ့းတလ့ဃ့ၣ် အ့ဖရးသးဧၢ, နစံးလၢယူဒၤအကထိတဖၣ်အကျါ ဘၣ်ဆၣ်ဒီးပှၤကဟဲထီၣ်လၢနပူၤဆူယအိၣ် လၢအကကဲထီၣ်ပှၤပၢတၢ်လၢအံၣ်စရ့လးအဖီခိၣ်လီၤ. ပှၤတဂၤန့ၣ် ဟဲဝဲလၢပျၢၤလံၤလံၤ လၢမုၢ်နံၤလၢတၢ်လီၤထူလီၤယိာ်န့ၣ်လီၤ. မၤသးဒ်န့ၣ်ဒီး ယကဟ့ၣ်လီၤကွံာ်အီၤတုၤအကတီၢ်ဘၣ်ပှၤလၢအကဆံးစၢ်န့ၣ်တဂၤ ကဆံးစၢ်တၢ်လီၤ. ဒီးအဒီပုၢ်ဝဲၢ်အတၢ်အိၣ်လီၤတဲာ်န့ၣ် ကဟဲက့ၤဆူပှၤအံၣ်စရ့လးဖိအအိၣ်လီၤ. ခီပညီန့ၣ် ပှၤကလုာ်လၢကဆံးစၢ်န့ၣ်လီၤ. ဖဲအပူၤကွံာ်တဆၢဒိၣ်န့ၣ် ပတဲ အခီပညီကဘၣ်လဲၤကဲ ကဘၣ်တၢ်ဆိၣ်မၢကဲကုၢ်အီၤဆူဘၤဘူလိၣ် ဒီးလၢတၢ်နးတၢ်ဖှီၣ်အပူၤန့ၣ် ကဆံးစၢ်တၢ် ဒီးပှၤလၢအိၣ်လီၤတဲာ်န့ၣ်န့ၣ် ကဟဲက့ၤဆူအံၣ်စရ့လးအအိၣ်လီၤ. အဆၢဖိ 4 အံၤန့ၣ် ဒီးကဆၢထၢၣ်ဒီးကွၢ်တၢ်လၢယွၤအစိကမီၤ အဝဲအံၤန့ၣ် ကခဲန့ၣ်လီၤ, ကကဟုကယာ်တၢ်, ဒီးလၢယွၤကစၢ်အမံၤအကဟုကညီၢ် အဝဲသ့ၣ်ကအိၣ်ကဆိးဝဲလီၤ. အခီပညီန့ၣ်န့ၣ်ဒီး ပှၤလၢအိၣ်လီၤတဲာ်ယဲန့ၣ် အဝဲကအိၣ်ဝဲဒၣ်လၢယွၤအစိကမီၤ ယွၤအကဟုကညီၢ်အပူၤလီၤ. အဂ့ၢ်ဒ်အံၤ, ခဲကနံၣ်အံၤ အဝဲဒၣ်ဒိၣ်ဝဲပၢၢ်လၢဟီၣ်ခိၣ်အကတၢၢ်တဖၣ်လီၤ. အဝဲဒၣ်မ့ၢ်ပတၢ်ဃူတၢ်ဖိးလီၤ. အဝဲ ruler of with peace လီၤ. အဝဲဒၣ်ကပၢတၢ်လၢတၢ်ဃူတၢ်ဖိး, တုၤပှၤအၡူးဖိဟဲနုာ်လၢပကီၢ်ပူၤ, ဒီးယီၢ်လီၤပနုာ်တဖၣ်, ဒီးပကဒုးဂဲၤဆၢထၢၣ်ထီဒါအီၤလၢပှၤကွၢ်သိနွံဂၤ, ဒီးပှၤဒိးဖုအသးဃိးဂၤလီၤ. ပှၤကွၢ်သိနွံဂၤ ပှၤဒိးဖုအသးဃိးဂၤစံးယၤန့ၣ်န့ၣ်, အဝဲန့ၣ်ဒီးမ့ၢ်ဒၣ်အခီပညီန့ၣ် နီၣ်ဂံၢ်နီၣ်ဒွးလၢအခီပညီန့ၣ်န့ၣ် ယွၤအတၢ်ဃူတၢ်ဖိးအစီၤလိၤစီၤပၤယဲန့ၣ် ကထီဒါက့ၤ အၡူးလၢအဟဲနုာ်လၢပကီၢ်ပူၤသ့ၣ်တဖၣ်လီၤ. ဒီးအဝဲအဆၢဖိ 6 န့ၣ် အဝဲသ့ၣ်န့ၣ် ကမၤသယုၢ်ကီၢ်အၡူးလၢနး, ဒီးကီၢ်နံးမရိး, နံးမရိးန့ၣ် အဝဲန့ၣ်မ့ၢ်ဒၣ် as the name of the Persia လီၤ. Assyria Persia လၢတၢ်ကလဲၤနုာ်တဖၣ်အပူၤလီၤ. ဒီးတုၤအဟဲနုာ်လၢပကီၢ်ပူၤ ဒီးယီၢ်လီၤပကီၢ်ဃၢၤ ဒီးတၢ်ကမၤပူၤဖျဲးတၢ် ဒီးပှၤအၡူးဖိန့ၣ်လီၤ. အဝဲသ့ၣ်တဖၣ်န့ၣ် ကဟဲနုာ်လီၤဘၣ်ဆၣ်က့န့ၣ်ဒီး ပကဘၣ်တၢ်မၤပူၤဖျဲး ပှၤအံၣ်စရ့လးဖိသ့ၣ်တဖၣ်န့ၣ် ကဘၣ်တၢ်မၤပူၤဖျဲးအီၤလၢ ပှၤအၡူးဖိသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ် အိၣ်လီၤတဲာ်ခ့ယုၢ်စီၤထံ, အခီပညီပှၤလၢအအိၣ်လီၤတဲာ်န့ၣ်န့ၣ် အဂံၢ်အဘါကဆူၣ်ထီၣ် ဒ်ခ့ယုၢ်အသိး က refresh ဝဲဒၣ်, မၤသးဒ်သိးပစီၤထံလၢအလီၤဘၣ်အသိး လၢပှၤကလုာ်ဝဲန့ၣ်န့ၣ် အဂံၢ်အဘါကဆူၣ်ထီၣ်, ဒီးကအိၣ်လီၤတဲာ်ဒ်ခ့ယုၢ်, ပှၤအိၣ်လီၤတဲာ်စ့န့ၣ် ကမၤသးဒ်ခ့ယုၢ်စီၤထံ ထီၣ်ထီဒုၣ်ဒါဒီးတဲာ်လံ, ဒီးကအိၣ်ထီၣ်ထီလၢဒုၣ်ဒါအဖီခိၣ်ဒီး ကဒီးတဲာ်ကွံာ်ဝဲဒၣ်ဒုၣ်ဒါတဖၣ်အံၤန့ၣ်လီၤ. အဝဲအံၤန့ၣ် အဆၢဖိ 7 ပတုၤလၢ 9 လီၤ. ဒီးစီၤယၤကိာ်အတၢ်အိၣ်လီၤတဲာ်န့ၣ် အဝဲ the remnant လီၤ. ပှၤလၢအသူၣ်တီသးတီဒီးကစၢ်ယွၤ, ဒီးလၢထံလီၢ်ကီၢ်ပူၤ ထံဂုၤကီၢ်ဂၤခဲလၢာ်ခဲဆ့န့ၣ်လီၤ. ကအိၣ်ဝဲလၢပှၤဂီၢ်မုၢ်အါကလုာ်အကျါ ဒ်ပစီၤထံလၢယွၤအအိၣ်အသိး, အဝဲအံၤန့ၣ်န့ၣ် အဝဲန့ၣ်က refresh တၢ်, ကသီထီၣ်က့ၤ အဂံၢ်အဘါကဆူၣ်ထီၣ်က့ၤ ဒ်တၢ်တဖှံလီၤလၢနီၣ်ဧိၤမံၤဧိၤအဖီခိၣ်အသိး လၢအတအိၣ်ခိးဘၣ်ပှၤကညီဘၣ်, ဒီးတဆူလၢ်ဟူဘၣ်ပှၤကညီဖိဘၣ်. အဝဲသ့ၣ်အံၤန့ၣ် ကမၤန့ၢ်တၢ်ဂံၢ်တၢ်ဘါ လၢအခီပညီန့ၣ် တၢ်ဃူတၢ်ဖိးအစီၤပၤအိၣ်ဒီးတမ့ၢ်လၢပှၤကညီဘၣ်. ဒီးယၤကိာ်အတၢ်အိၣ်လီၤတဲာ် ကအိၣ်လၢပှၤကလုာ်တဖၣ်အကျါ လၢပှၤအါကလုာ်အကျါ ဒ်ခ့ယုၢ်လၢဆၣ်ဖိကီၢ်ဖိလၢပှၢ်လၢ်ကျါအသိး, ဒ်ခ့ယုၢ်ဖိလၢသိဒီးမဲာ်တဲးလဲးအကျါအသိးန့ၣ်လီၤ. အဃိသတးန့ၣ် ယၤကိာ်အတၢ်အိၣ်လီၤတဲာ်ယဲန့ၣ် အဂံၢ်အဘါကဆူၣ်ထီၣ်လီၤ. ပှၤမၤအၢမၤနး မၤကီမၤခဲ မၤတံာ်တာ် ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး လၢယွၤအစိကမီၤ ယွၤအဘျုးအဖှိၣ်အပူၤန့ၣ် အဂံၢ်အဘါကဆူၣ်ထီၣ်က့ၤဝဲ ဒ်တၢ်လီၤတဖှံဒီး ဒ်အခီပညီန့ၣ်န့ၣ် ပစီၤထံလၢအမၤ မူထီၣ်က့ၤတၢ်မုၢ်တၢ်ဘိတၢ်မဲတၢ်မါအသိးန့ၣ်လီၤ. အဝဲကမၤအသးဒ်ခ့ယုၢ်လၢသိဒီးမဲာ်တလဲအကျါအသိးန့ၣ်လီၤ. အဝဲဒၣ်မ့ၢ်လဲၤခီဂာ်တၢ်ဒီးယီၢ်လီၤတၢ်ဒီးအ့ၣ်ဖီကွံာ်တၢ်, ဒီးတၢ်မၤပူၤဖျဲးတၢ်တအိၣ်ဘၣ်, အဃိကမၤနၢၤတၢ်လီၤ. နစုကအိၣ်ထီၣ်ထီလၢနဒုၣ်နဒါအဖီခိၣ်ဒီးနဒုၣ်နဒါခဲလၢာ်ကဘၣ်တၢ်ဒီးတဲာ်ကွံာ်အီၤလီၤ. အဃိသတးန့ၣ်ဒီး ပှၤလၢအအိၣ်လီၤတဲာ်စ့ၢ်န့ၣ် အဝဲကမၤနၢၤကွံာ်အဒုၣ်အဒါခဲလၢာ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤ လၢဝံတဂၤအံၤပာ်ဖျါထီၣ်ဝဲလီၤ. ဒီးတၢ်မၤလိလွံၢ်မံၤတမံၤအံၤန့ၣ် ကသ့ၣ်လ့ၣ်တိၣ်တၢ်ဂီၤဒါ, အခီပညီန့ၣ် ကသ့ၣ်မ့ၢ်ဂ့ၤ, လ့ၣ်ကဟၣ်မ့ၢ်ဂ့ၤ, တိၣ်ဧိၤတၣ်ဧိၤမ့ၢ်ဂ့ၤ, တၢ်ဂီၤတၢ်ဖီၣ်မ့ၢ်ဂ့ၤ, ဒုၣ်ဒါသ့ၣ်တဖၣ်န့ၣ်လီၤ. ကသ့ၣ်လ့ၣ်တိၣ်တၢ်ဂီၤဒါ သးထီၣ်ဟးဂီၤသုတဘၣ်, အခီပညီန့ၣ်န့ၣ် အဝဲအံၤန့ၣ်န့ၣ် အဝဲအံၤန့ၣ် ကစၢ်ယွၤအသးထီၣ်ဒီးကဟးဂီၤ, ဒီးအဝဲအံၤန့ၣ်န့ၣ် တၢ်ဂီၤတၢ်ဖီၣ်န့ၣ် ပှၤတဘါအီၤလၢၤဘၣ်အံၤန့ၣ်လီၤ. ပှၤကစူးကွံာ်အံၤကွံာ်အီၤလီၤနီၤ. အခီပညီန့ၣ်န့ၣ် ပှၤမၤကဒါပှၤမဲာ်, အဝဲန့ၣ် တၢ်ဂီၤဒါအီၤန့ၣ်န့ၣ် ပှၤမၤကဒါပှၤမဲာ် တၢ်စူၢ်တၢ်ကၤတၢ်, တၢ်ဟူးတၢ်ယီ တၢ်အူသမူန့ၣ်နီၤ, အဝဲန့ၣ်ကစၢ်ယွၤလၢအသးထီၣ်န့ၣ် ကမၤဟးဂီၤကွံာ်အီၤ, ဒီးပှၤတဘါထီၣ်လၢတၢ်ဂီၤတၢ်ဖီၣ်သ့ၣ်တဖၣ်လၢၤဘၣ်အံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်တၢ်မၤလိလွံၢ်မံၤတမံၤလီၤ. ဒီးယွၤစံးဝဲဒၣ် တၢ်ကမၤအသးလၢမုၢ်တနံၤန့ၣ် လၢယကဒီၣ်တဲာ်ကွံာ်နကသ့ၣ်တဖၣ်လၢနကျါ, ဒီးယကမၤဟးဂီၤကွံာ်နလ့ၣ်ကဟၣ်, ဒီးယကမၤလူၤနကီၢ်အဝ့ၢ်တဖၣ်, ဒီးမၤလီၤပှီၢ်ကွံာ်နတိၣ်ဧိၤတၣ်ဧိၤခဲလၢာ်လီၤ. အခီပညီန့ၣ် ကစၢ်ယွၤအိၣ်ဒီးအစိကမီၤ လၢအခီပညီန့ၣ် ပှၤလၢအဟဲမၤနၢၤတၢ်လၢ ပှၤအံၣ်စရ့လးအဖီခိၣ် ကစၢ်ယွၤကဒီၣ်တဲာ်ကွံာ်ခဲလၢာ်ခဲဆ့လီၤ. ယကမၤလူၤနကီၢ်အဝ့ၢ်တဖၣ် ဒီးမၤလီၤပှီၢ်ကွံာ်နတိၣ်တၣ်ခဲလၢာ်လီၤ. ယကဒီၣ်တဲာ်ကွံာ်တၢ်မၤကဒါပမဲာ်လၢနစုပူၤ, အဝဲအံၤန့ၣ်န့ၣ် တၢ်မၤကဒါပမဲာ်အီၤန့ၣ်န့ၣ် အဝဲန့ၣ်န့ၣ် အခီပညီန့ၣ်န့ၣ် ပတဲလၢအမ့ၢ်ဝဲဒၣ် တၢ်စူၢ်တၢ်ကၤ ပှၤမၤကဒါ ပှၤထံၣ်တၢ်ဝံတၢ်ကလၤ တၢ်ဟူးတၢ်ယီ တၢ်အူတၢ်သမူဆဲန့ၣ်လီၤ. အဝဲတၢ်မၤကဒါပမဲာ်လၢနစုပူၤ ဒီးနတအိၣ်လၢၤဘၣ်ဒီးပှၤမဲာ်ထံၣ်ဝံဘၣ်. ယကဒီၣ်တဲာ်ကွံာ်နတၢ်ဂီၤစိးပျၢ်အသး, ဒီးနတၢ်ဂီၤထူၣ်ကလာ်လၢနကျါ, ဒီးနတဘူၣ်တဘါလၢၤဘၣ်နစုအတၢ်မၤဘၣ်. ဒီးယကမၤကၢ်လီၤကွံာ်နတၢ်ဂီၤအၡ့ရၤတဖၣ်လၢနကျါ, ဒီးမၤဟးဂီၤကွံာ်နဝ့ၢ်တဖၣ်လီၤ. ဒီးယကမၤဆၢထၢၣ်ဆၢတၢ်အၢလၢသးထီၣ်, ဒီးသးကဲထီၣ်လၢပှၤကလုာ်တဖၣ်လၢအတစူၢ်ဘၣ်ဝဲ, အတစူၢ်ဘၣ်ဝဲဘၣ်အလိၤလီၤ. အဃိသတးန့ၣ် ပှၤလၢအတစူၢ်က့ၤနာ်က့ၤကစၢ်ယွၤဒီးဘူၣ်ထီၣ်ဘါထီၣ် မၤတၢ်ဝံတၢ်နါ တၢ်တရဲတၢ်တခး တၢ်ဟူးတၢ်ယီ တၢ်စူၢ်တၢ်ကၤ ဒီးတၢ်မဲာ်ထံၣ်ဝံဆဲန့ၣ်ဒီး အဝဲဆၢခဲလၢာ်ခဲဆ့ဒီး တၢ်ဂီၤတၢ်ဖီၣ်ဆဲန့ၣ် ကစၢ်ယွၤကမၤဟးဂီၤကွံာ်ခဲလၢာ်ခဲဆ့အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပကစၢ်သးဘိယ့ၣ်ၡူးခရံာ်ဟဲလီၤ ဒ်သိးဒီးကအုၣ်က့ၤခီၣ်က့ၤပှၤ, ဒီးယွၤအစိကမီၤကပၢက့ၤတၢ်လီၤထူလီၤယိာ်ဒီးကမ့ၢ်တၢ်အၢတၢ်သီတၢ်ခံးတၢ်နၤ, ဒီးတၢ်ဒုးတၢ်ယၤသ့ၣ်တဖၣ်ခဲလၢာ်ကဆိကတီၢ်ကွံာ်လီၤ. လၢတၢ်န့ၣ်အဃိသတးကစၢ်ယွၤဧၢ, ပအိၣ်မုၢ်လၢ်တၢ်လၢပကစၢ်သးဘိယ့ၣ်ၡူးခရံာ်အပူၤလီၤ. ပအိၣ်မုၢ်လၢ်တၢ်လၢမုၢ်နံၤခံကတၢၢ်အဘီအမုၢ်ပူၤလီၤ. ကစၢ်ယွၤကအိၣ်ဒီးပှၤကဆိၣ်ဂ့ၤက့ၤပှၤ, ပကလဲၤခီဖျိဘၣ်တၢ်အၢတၢ်သီတၢ်နးတၢ်ဖှီၣ်တၢ်ကီတၢ်ခဲသ့ၣ်တဖၣ်အံၤလၢယွၤအစိကမီၤ, ဒီးပကတုၤအိၣ်ဘၣ်ဘီမုၢ်လၢအပှဲၤဒီးတၢ်ဃူတၢ်ဖိးတၢ်တီတၢ်လိၤ, တၢ်စီတၢ်ဆှံကသ့ဒၣ်ဝဲ, မၤစၢၤက့ၤပှၤကလုာ်ပှၤကညီ ပထံဖိကီၢ်ဖိဒီးကလုာ်အဂုၤအဂၤသ့ၣ်တဖၣ်, ပကအိၣ်မူဘၣ်လၢတၢ်ဃူတၢ်ဖိးတၢ်အဲၣ်တၢ်ကွံတၢ်တီတၢ်လိၤတၢ်စီတၢ်ဆှံ, တၢ်ဂ့ၤတၢ်ဝါတၢ်လဲၤထီၣ်လဲၤထီဒီးအဒိၣ်ကတၢၢ်တၢ်သ့ၣ်ညါက့ၤ ပကစၢ်ယွၤလၢအုၣ်က့ၤခီၣ်က့ၤပှၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ယကစၢ်သး, ယသးယသု